မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤ ဒီးပာ်လၤကပီၤအီၤ လၢပဝဲကစၢ်ယွၤအစုတၢ်ဘၣ်တ့အထီကတၢၢ် ကိးဂၤဒဲးအပူၤ တနံၤအံၤ ဒီးတုၤလၢတၢ်လၢတၢ်ပှဲၤဒီးပဝဲကိးဂၤဒဲးန့ၣ်တက့ၢ်. ပမိၢ်ပပၢ်လၢပျၢၤမၤထါတဲဝဲဒၣ်, ဟီၣ်ခိၣ်ဟူးဟူး ဟီၣ်ခိၣ်ဟူး, ဟူးဘၣ်ဃိာ်သံယုၢ်ကၢ်တူာ် ဟူးဘၣ်ဃိာ်ကျီမီၢ်ကၢ်တူာ်, ယွၤဖိအိၣ်လၢယွဲၢ်အပူၤ, ဆၢထၢၣ်ဆ့ၣ်နီၤယွဲၢ်တဟူး. ဟီၣ်ခိၣ်ဒီတဘ့ၣ်ဟူးဝးဆဲးဆိး တၢ်တၢထီတၢလီၤ ထါတဲဝဲဒၣ်ဃိာ်သံယုၢ် မ့ၢ် ကျိုက်ထီးရိုး လီၤ. ပယီၤဖိတဲဝဲဒၣ် ဃိာ်ကျီမီၢ် မ့ၢ်ဃိာ်ကျီမီၢ်လၢပအိၣ်လၢပလၢၢ်ဒိၣ်ကီၢ်ဆၣ်အပူၤလီၤ. တၢ်မၤအသးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ပဝဲလၢအမ့ၢ်ကစၢ်ယွၤအပှၤဃုထၢဖိသ့ၣ်တဖၣ် ပှၤစူၢ်က့ၤနာ်က့ၤယွၤသ့ၣ်တဖၣ်န့ၣ် ခီဖျိလၢပအိၣ်သူၣ်လီၤသကိးပသး လၢကစၢ်ယွၤအပူၤအဃိသတးဒီး ပမူဘၣ်ပှဲၤဒီးတၢ်ဘျုးတၢ်ဖှိၣ်န့ၣ်လီၤ. တၢ်ကီတၢ်ခဲအိၣ်လီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤတလဲၤသဒၣ်ပှၤဘၣ်စ့ၢ်ကီးန့ၣ်လီၤ. လံာ်စီဆှံပာ်ဖျါထီၣ် လံာ်မၤတၢ်အဆၢဒိၣ် 6 အပူၤန့ၣ် တဲဝဲဒၣ် အပျဲၢ်အဘီၣ်သ့ၣ်တဖၣ်န့ၣ် အါထီၣ်အါထီၣ်, ဒီးအပျဲၢ်အဘီၣ်အါထီၣ်ဒီး တၢ်သဘံၣ်ဘုၣ် တၢ်ဘၣ်ထွဲလိာ်သးသ့ၣ်တဖၣ်စ့ၢ်ကီးန့ၣ် တၢ်သဘံၣ်ဘုၣ်သ့ၣ်တဖၣ်န့ၣ်အိၣ်ထီၣ်, အိၣ်ထီၣ်အဃိသတးဒီး ဖဲအံၤန့ၣ် အပျဲၢ်အဘီၣ်သ့ၣ်တဖၣ် ကိးဖှိၣ်ဝဲဒၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒီးတဲဝဲဒ်လဲၣ်, ပဘၣ်ထွဲဒၣ်ထဲလၢဟီၣ်ခိၣ်န့ၣ် မ့ၢ်ပမၤကမၣ်တၢ်လီၤ. အဃိသတးဒီး ပကဘၣ်မ့ၢ်ပှၤသ့ၣ်တဖၣ် လၢဘါထုကဖၣ်တၢ်လၢကစၢ်ယွၤ, ဒီးမၤ ကစၢ်ယွၤအကလုၢ်ကထါအတၢ်ဖံးတၢ်မၤ ထီဘိတထံၣ်ဃီန့ၣ်လီၤ. အဃိသတးဒီး တဂီၤညါအံၤန့ၣ် ယအဲၣ်ဒိးမၤလိသကိး တၢ်နီၤဖးခံဘီ ဒ်လံာ်စီဆှံအတၢ်နီၤဖးဟဲဝဲအသိးန့ၣ်လီၤ. တၢ်ဂ့ၢ်ခီၣ်ထံးတဘီ မ့မ့ၢ်ပဝဲဒၣ်အံၤ ပကဘါထုကဖၣ်တၢ်, မ့မ့ၢ်ပဝဲဒၣ်အံၤ ပကဘါထုကဖၣ်တၢ်, သရၣ်ဖးဒိၣ်တဂၤ အတၢ်ကွဲးအပူၤပာ်ဖျါထီၣ်ဝဲဒၣ် ပှၤလၢအစူၢ်က့ၤနာ်က့ၤယွၤကိးဂၤဒဲး ဒီးတၢ်ထုကဖၣ်န့ၣ် အိၣ်လီၤဖးတသ့ဘၣ်. ပဝဲကစၢ်ယွၤအဖိမုၣ်ဖိခွါလၢပအိၣ်ဖဲ လီၢ်ဖဲအံၤမ့ၢ်ဂ့ၤ, လၢကီၢ်ချၢ လၢကီၢ်ကိးဘ့ၣ်ဒဲး ယွၤအပှၤစီဆှံကိးဂၤဒဲး ပသ့ၣ်ညါလီၤပသးလၢပအိၣ်လီၤဖးဒီး တၢ်ထုကဖၣ်တသ့ဘၣ်န့ၣ်လီၤ. ပဘၣ်ထွဲဒီးကစၢ်ယွၤဘူးဘူးတံၢ်တံၢ် အကျဲန့ၣ် အဂ့ၤကတၢၢ် မ့ၢ်ဒၣ်တၢ်ထုကဖၣ်န့ၣ်လီၤ. ပအိၣ်ဒီးပဖိမုၣ်ဖိခွါသ့ၣ်တဖၣ်န့ၣ် ပအဲၣ်ဒိးလၢ ကကတိၤတၢ်ဒီးပှၤ ရ့လိာ်အသးဒီးပှၤဘူးဘူးတံၢ်တံၢ် ကဲထီၣ်တၢ်သူၣ်မံသးမုာ်တၢ်သးခုလၢပဂီၢ်, ကဲထီၣ်တၢ်သးခုလၢအဝဲသ့ၣ်တဖၣ်အဂီၢ်, မိၢ်ပၢ်ဒီးဖိ ပတၢ်ဘၣ်ထွဲလိာ်ပသး ပဝဲလၢအမ့ၢ်မိၢ်ပၢ်သ့ၣ်တဖၣ် ပထံၣ်ဘၣ်လၢ ဖိဒီးမိၢ်ပၢ်တနီၤန့ၣ် ပအိၣ်မူဘၣ်ထွဲလိာ်သကိးပသးန့ၣ် မၤသးဒ်သိး ပှၤလၢအတသ့ၣ်ညါသ့ၣ်ခီလိာ်သးဒ်န့ၣ် အဃိသတးဒီး ကစၢ်ယွၤ ပတၢ်ဘၣ်ထွဲဒီးကစၢ်ယွၤန့ၣ် ဘူးဘူးတံၢ်တံၢ်အကျဲန့ၣ်အဂ့ၤကတၢၢ်မ့ၢ်ဒၣ် တၢ်ရ့လိာ်ပသးဒီးအီၤ, တၢ်ကတိၤသကိးတၢ်ဒီးအီၤ ခီဖျိတၢ်ထုကဖၣ်န့ၣ်လီၤ. စံးဝဲဒၣ် ပှၤလၢအနာ်ယွၤန့ၣ် ကဘါထုကဖၣ်တၢ်လၢယွၤလီၤ. ပနာ်ကစၢ်ယွၤလီၤ. ဘၣ်ဆၣ်န့ၣ်ဒီး ပတအဲၣ်ဒိးဘါထုကဖၣ်တၢ်. ဒ်န့ၣ်အသိး ပှၤလၢအနာ်ဝဲတၢ်ဆိၣ်ဂ့ၤဟဲလၢယွၤန့ၣ် ကဃ့တၢ်လၢယွၤသပှၢ်ပှၢ်လီၤ. ကစၢ်ယွၤ ပှၤလၢအဒုးအိၣ်ထီၣ်တၢ်ဆိၣ်ဂ့ၤလၢပဂီၢ် မ့ၢ်ဒၣ်ကစၢ်ယွၤလီၤ. ပှၤလၢအနာ်လၢ ကဃ့တၢ်လီၤ. ပှၤလၢတဃ့န့ၣ် မ့ၢ်ဒၣ်ပှၤလၢနာ်ဒၣ်ယွၤလၢ တၢ်ချၢ တၢ်ဖီခိၣ်တကထြၢန့ၣ်လီၤ. ပဆိကမိၣ်လၢပမၤတၢ်သ့တဘျီတဘျီန့ၣ် ပဆိကမိၣ်လီၤပသး တမံၤမံၤတခါခါ, နီၢ်နီၢ်န့ၣ် ပတမ့ၢ် ပမၤတၢ်မနုၤမးတသ့ဘၣ်. ဘၣ်မနုၤအဃိလၢပဘၣ်ဘါထုကဖၣ်တၢ်လဲၣ်. လံာ်အ့းဖ့းစူး 6:12 ပဘၣ်ကနိတၢ် ပဘၣ်ဒုးတၢ်ခံးတၢ်နၤ တၢ်စိကမီၤ လၢအထီဒါကစၢ်ယွၤသ့ၣ်တဖၣ်န့ၣ် အဝဲကမၤနၢၤပှၤလီၤ. ကမၤနၢၤပှၤလီၤ. တနံၤညါအံၤတၢ်တၤတၢ်ဒီးပဝဲ ပှၤစူၢ်က့ၤ ပအိၣ်လၢကီၢ်ပူၤ တၢ်ကီတၢ်ခဲအိၣ်လီၤ. ပအိၣ်လၢကီၢ်ချၢနာ်က့န့ၣ် တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်အလီၢ်လီၤ. ပမ့ၢ်တခီဖျိလၢတၢ်အိၣ်သူၣ်လီၤပသးလၢကစၢ်ယွၤအပူၤလၢတၢ်ထုကဖၣ်န့ၣ် ဟီၣ်ခိၣ်တဘ့ၣ်အံၤ ပခီဖျိအီၤအခီပညီအိၣ်ဝဲတသ့ဘၣ်န့ၣ်လီၤ. အဃိသတးဒီး တၢ်ဟ့ၣ်ကစၢ်ယွၤ ဒီးပာ်လုၢ်ပာ်ပှ့ၤတၢ်အဆၢကတီၢ်ဝဲအံၤန့ၣ် မ့ၢ်တၢ်အကါဒိၣ်ဒိၣ်မး လၢပဂီၢ်န့ၣ်လီၤ. လၢလံာ်ဒၤနံးယ့လးအဆၢဒိၣ် 2 အဆၢဖိ 16 ဖဲန့ၣ်န့ၣ် ပထံၣ်ဘၣ်လၢ စီၤပၤ နဘူၤခၣ်န့စၢ် မၢအပှၤကူၣ်ဘၣ်ကူၣ်သ့သ့ၣ်တဖၣ် ဖးန့ၢ်အတၢ်မံမီၢ် ဒီးတဲဘၣ်အတၢ်မံမီၢ်, တဲဘၣ်န့ၢ်အတၢ်မံမီၢ်အခီပညီ, အပှၤကူၣ်ဘၣ်ကူၣ်သ့မၤတသ့ဘၣ်, တနၢ်ပၢၢ်ဘၣ်, ကမၤသံဝဲလီၤ. ဖဲန့ၣ်န့ၣ် ပှၤစံးဘၣ်အီၤလၢ ပှၤဧ့ၤဘြံၤဖိအိၣ်တဂၤ, ပှၤဧ့ၤဘြံၤသးစၢ်အိၣ်တဂၤ, ဒီးပကတဲဖုၣ်လီၤ. ပှၤကိးစီၤဒၤနံးယ့လး, ဒီးစီၤဒၤနံးယ့လးဟဲ. စီၤဒၤနံးယ့လး ကစၢ်ယွၤဟ့ၣ်ဃာ်အီၤတၢ်ထံၣ်, မ့ၢ်ပှၤသးစၢ်ဖိလၢပာ်ဒိၣ်ကစၢ်ယွၤလီၤ. စီၤဒၤနံးယ့လးသ့ၣ်ညါလီၤ မ့ၢ်ဟဲဒီး တဲဝဲသ့လီၤ. စီၤပၤဧၢ, နတၢ်မံမီၢ်ဒ်အံၤ, အခီပညီန့ၣ်ဒ်အံၤလီၤ. ဘၣ်ဆၣ်သနာ်က့ ဃ့ကညးစီၤပၤ လၢကဟ့ၣ်အီၤတၢ်ဆၢကတီၢ်, ကဟ့ၣ်အီၤတၢ်ဆၢကတီၢ်, ပှၤသးစၢ်ဖိတဂၤအံၤ ပာ်ဒိၣ်တၢ်ဆၢကတီၢ်, ဒီးမ့မ့ၢ်ယၤဒုး ယကက့ၤလၢဟံၣ်, မ့ၢ်ယကက့ၤမၤမနုၤလဲၣ်, ယကက့ၤအီၣ်ဆိမ့ၢ်ဧါ, ယကက့ၤအီထံချီဆၢဧါ, တမ့ၢ်ဘၣ်. စီၤဒၤနံးယ့လးက့ၤတုၤလၢအဟံၣ်, ကိးအသကိးအဂီၢ်မီၢ်, စီၤဃနၤနယၤ, စီၤမံၡအ့လး, စီၤအစၤရယၤ, ပာ်ဖှိၣ်ထီၣ်အသး, ဘါထုကဖၣ်တၢ်, ဝံၤမးက့ၤဆူ, က့ၤကဒီးဆူစီၤပၤအအိၣ်, ဒီးတဲဘၣ်စီၤပၤ လၢစီၤပၤအတၢ်မံမီၢ် ဒီးအခီပညီန့ၣ်လီၤ. တၢ်ထုကဖၣ်အပှၤကညီ, တနံၤညါအံၤ အလီၢ်အိၣ်လၢပကဘၣ်ဟ့ၣ်ကစၢ်ယွၤ ပာ်လုၢ်ပာ်ပှ့ၤတၢ်ဆၢကတီၢ်, လၢအမ့ၢ်တၢ်ထုကဖၣ်အဆၢကတီၢ် အဂ့ၢ်ဒ်လဲၣ်, တနံၤအံၤပလိၣ်ဘၣ် တၢ်အိၣ်မူ အတၢ်မုာ်တၢ်ပၢၤ, ပဝဲသ့ၣ်တဖၣ်ပတအဲၣ်ဒိးကွၢ်ဆၢၣ်မဲာ် တၢ်လၢပတူၢ်တန့ၢ်ခီၣ်တကဲ နီတမံၤနီတဂၤဘၣ်, နီတတီၤဘၣ်. ဒီးတၢ်သ့ၣ်တဖၣ်အံၤန့ၣ် ပှၤလၢအမၤစၢၤပှၤသ့မ့ၢ်ဒၣ်ကစၢ်ယွၤန့ၣ်လီၤ. တနံၤညါအံၤ ပထံပကီၢ် ထံကီၢ်တဘ့ၣ်အံၤ လိၣ်ဘၣ်တၢ်ဆီတလဲလီၤ. ပအိၣ်လၢ ကယၤကီၢ်, တၢ်မၤအသး, တၢ်သဘံၣ်ဘုၣ်, ဒီးယၤ, ယတၢ်အိၣ်ဖှိၣ်ဒ်ပထွးထီၣ် ပဟးအိၣ်လၢကစၢၢ်ကဆူး, လၢကဆူးလ့ကဆူးန့ၣ် ထီၣ်ဘးယဲၢ်လါလံ, ယဲၢ်လါ. မ့မ့ၢ်လၢဒူသဝီခဲအံၤဒုး မ့ၢ်တၢ်မဲာ်ညါကတၢၢ် ကျိချံမျိာ်သၣ် မၤဟးဂူာ်ဟးဂီၤဟံၣ်ဃီအါမး ဃုာ်ဒီးတၢ်အိၣ်ဖှိၣ်ဟံၣ် တၢ်သူၣ်ထီ, ဟံၣ်သ့ၣ်တဖၣ်န့ၣ် ဘၣ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ဟံၣ်ဘၣ်တၢ်ဒွဲၣ်အီၤတဘျုးဖျၢၣ်, ပဖိပလံၤပှၤသးစၢ်သ့ၣ်တဖၣ်န့ၣ် လၢကီၢ်ကယၤပူၤန့ၣ် အဝဲသ့ၣ်ပာ်လီၤသး, တၢ်ပာ်လီၤသးတဘီဖိလီၤ. ပကဘၣ်မၤလီၤ တဲဝဲဒၣ်, ပမ့ၢ်သံန့ၣ်ကသံဒၣ်ဝဲ, ပဖိပလံၤသိးအံၤဖီလာ်ဘၣ်, မၤကိးဂၤဒဲးလီၤ. တမံၤလဲၤဟးခဲအံၤန့ၣ် နဟးထံၣ်ထဲ တၢ်ကူတၢ်ကၤအကံၢ်ဃ့ကံၢ်ဝးလိာ်သ့ၣ်တဖၣ်န့ၣ်, ဒီးပဝဲလၢအတမၤသ့ၣ်တဖၣ်န့ၣ် ပတဲဒ်လဲၣ်, ပဖိသ့ၣ်တဖၣ်ဒၣ်လဲာ်န့ၣ် သံလံတဘျုးဂၤလံ. မ့ၢ်ဒၣ်ကမျၢၢ်ဖိလီၤနီၤ, တမ့ၢ်သုးဖိဘၣ်. မ့ၢ်ဒၣ်ကမျၢၢ်ဖိလီၤ, သးစၢ်ဖိလီၤ, သံအါဒံအါဂၤလံ, မၤဝဲကဲမး ပဝဲသ့ၣ်တဖၣ်န့ၣ်, ပဘါထုကဖၣ်တၢ်မ့ၢ်တကဲန့ၣ်န့ၣ်, တၢ်ဆီတလဲသးကမၤအသးဒ်လဲၣ်. အဃိသတးဒီး ပဘၣ်ဒုးအိၣ်ထီၣ်တၢ်ထုကဖၣ်အရူ လၢတၢ်ကစူၢ်တၢ်ကတ့ၢ်, ဒီးပဘၣ်ဘါထုကဖၣ်တၢ်န့ၣ်လီၤ. 2021 နံၣ်, နံၣ်အထီၣ်, ယအိၣ်ဒီးတၢ်လဲၤခီဖျိတခါ, လါ March တဝာ်ဖဲန့ၣ်န့ၣ်, ယမံပၢၢ်ထီၣ်ဒ်သိးတၢ်ဆၢကတီၢ်မုၢ်တဂီၤန့ၣ် ဒ်သိးအံၤန့ၣ်, ဒ်ပအိၣ်ဒီးပသွံၣ်ပထံပှၤဟီၣ်ခိၣ်ဖိအန့ဆၢၣ်အသိး ယသးကလဲၤဆံၣ်အဖှံ, ယလဲၤတန့ၢ်လၢၤဘၣ်. ယလဲၤတန့ၢ်ဒီး ယအိၣ်ဒ်န့ၣ်လီၤ. ယဆိကမိၣ်လၢမ့ၢ်တၢ်ကိၢ်ဧါတၢ်ခုၣ်ဧါ, ဒီးလဲၤဒ်န့ၣ်လီၤ ဒီတနံၤလီၤ. ဒီတနံၤန့ၣ်န့ၣ် ယမၤ မၤကျဲအဘိဘိမၤတန့ၢ်မၤတသ့, အီထံတသ့ဘၣ် ကပိာ်ဖးလီၤအါလါလါလါ, တၢ်တခါညါအံၤဒ် ယဃ့လဲၤတၢ်ဆါဟံၣ်, ယလဲၤလၢတၢ်ဆါဟံၣ်ဒီး တၢ်လၢအကြၢးမၤသ့ၣ်တဖၣ်န့ၣ် ကသံၣ်သရၣ်မၤ ထုးထီၣ်, ထုးထီၣ်ဆံၣ်, ဟဲထီၣ်ထဲအသွံၣ်, ဟဲယွၤထီၣ်ထဲအသွံၣ်, ဒီးယကတဲလၢအဖုၣ်လီၤ, တၢ်ဆါဟံၣ် တဲဝဲဒၣ် လဲၤလၢ တောင်ကြီး တၢ်ဆါဟံၣ်, ဆဲးကဒီးလၢ တောင်ကြီး တၢ်ဆါဟံၣ် ပျၢ်ဆိဝဲဒၣ်တၢ်ဂီၤ တၢ်ဂ့ၢ်တၢ်ကျိၤ တသ့ဘၣ်. လဲၤလၢဝ့ၢ်တကူၣ်, ဒီးကိးယဖိအမိၢ်ဒီး အတၢ်န့ၣ်တဲဝဲဒၣ်စံးအ့ၤ, တၢ်ချံတဖျၢၣ်အိၣ်လၢစံၣ်ဒၢပူၤဝဲကဖိထီၣ်, တမ့ၢ်ကဒီးဆံးကဲအံၤဘၣ်, မ့မ့ၢ်ဆံးကဲန့ၣ် လွဲၢ်ကီၢ်တၢ်ဆါဟံၣ်မး ကွဲးထုးထီၣ်ဝဲသ့ ဒ်ပိာ်ခွါအဂ့ၢ်အကျိၤ, တသ့ဘၣ်, ဒီး ယလဲၤစိာ်ဒီး ယဘူးတဖျၢၣ်န့ၣ် ထီၣ်လၢကဘီယူၤခိၣ်လၢခံတနံၤန့ၣ် ဂီၤဒီတဖျၢၣ် လဲၤတုၤလၢဝ့ၢ်တကူၣ်, ပဟူစံၣ်တၢ်ဆါဟံၣ်ဖးဒိၣ်, လဲၤဒုးနဲၣ်အသးလၢလီၢ်ခံတသီခံသီဒီး ကွဲးလီၤ. ကသံၣ်သရၣ်စ့ၢ်ကီး တဲဝဲဒ်န့ၣ်လီၤ. တုၤမ့ၢ်ကွဲးဝံၤဒီး ကသံၣ်သရၣ်မၤကွၢ်က့ၤတၢ်ညၣ်ဟဲထီၣ်ပှဲၤပလီတဖျၢၣ်, ကသံၣ်သရၣ်မၤကွၢ်က့ၤတၢ်ညၣ်ဒီး တမ့ၢ်ဒ်တၢ်နီတမံၤဘၣ်. လၢန့ၣ်ဟီန့ၣ်န့ၣ် ယဖိယလံၤန့ၣ် ကတဲာ်ကတီၤဃာ်သးလံ. သရၣ်န့ၣ်န့ၣ် မ့ၢ်ဘၣ်တခါခါန့ၣ် ပကမၤဒ်အံၤမၤဒ်န့ၣ် လၢပှၤလၢန့ၣ် ဆၢမ့ၢ်ကတဲာ်ကတီၤဃာ်သးဒ်လီၤတံၢ်လီၤ. လၢနွံလၢထီၣ်ယတၢ်အိၣ်ဖှိၣ်ဖိတဂၤတဲဒၣ် သရၣ်ဟဲက့ၤဆီၣ်လီၤမ့ၢ်နၤက ပျံၤတၢ်ဒီမါဝၤခံဂၤန့ၣ်, သရၣ်မုၣ်ဖိမၤတၢ်လၢလွဲၢ်ကီၢ်တၢ်ဆါဟံၣ်တဂၤန့ၣ် သရၣ်တၢ်န့ၣ်စံးအ့ၤ ကူဖဲအံၤတန့ၢ်ဘၣ်. ဒီးကသံၣ်သရၣ်ဖးဒိၣ်လၢဝ့ၢ်တကူၣ် Doctor မင်းသူ စံးကၠီကး တမ့ၢ်တၢ်နီတမံၤဒံးဘၣ်. အဃိသတးဒီး တၢ်လၢယအဲၣ်ဒိးစံးန့ၣ် တၢ်အိၣ်ဖှိၣ်ဖိဘါထုကဖၣ် တံၤသကိးသ့ၣ်တဖၣ်န့ၣ် ဘါထုကဖၣ်, တံၤသရၣ်ဒိၣ်သမါထီလၢ ပခိၣ်ဆၢၣ် ဒီးလၢကီၢ်သ့ၣ်တဖၣ်န့ၣ် ဘါထုကဖၣ် တၢ်ဆီတလဲ တၢ်ထုကဖၣ်န့ၣ် ဆီတလဲကွံာ်ဝဲဒၣ် တၢ်မနုၤဂ့ၤမနုၤဂ့ၤန့ၣ် ဆီတလဲကွံာ် ဒုးကဲထီၣ်က့ၤဝဲဒၣ်လၢ တၢ်ဂ့ၤန့ၣ်လီၤ. သ့ဝဲဒၣ်န့ၣ်လီၤ. လံာ်ခံမိၤၡ့အဆၢဒိၣ် 15 အဆၢဖိ 23, ပှၤအံၣ်စရ့လးဖိသ့ၣ်တဖၣ် ဘၣ်အီဝဲဒၣ်မၤရၤအထံအခၣ် ကစၢ်ယွၤ မၢစီၤမိၤၡ့ကွံာ်လီၤသ့ၣ်တထံး, ထံန့ၣ်ကဲထီၣ်က့ၤဆူအ့လံး ထံလၢအဆၢန့ၣ်လီၤ. မ့ၢ်ဝဲဒၣ်တၢ်ထုကဖၣ်န့ၣ်လီၤ. သရၣ်ဖးဒိၣ် Charles Spurgeon စံးဝဲ, ယတၢ်ကီတၢ်ခဲတဖၣ် မၤဆူၣ်ယၤ, ဒ်သိးယကဘါထုကဖၣ်တၢ်လီၤ. ဒီးဖဲယဘါထုကဖၣ်တၢ်န့ၣ် တၢ်ထုကဖၣ်အစိကမီၤဆီၣ်ဖျီကွံာ်ဝဲ ယတၢ်ကီတၢ်ခဲတဖၣ်န့ၣ်လီၤ. လံာ်ရိမ့ၤအဆၢဒိၣ် 12 အဆၢဖိ 12, လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. အီၣ်သပှၢ်ပှၢ်လီၤ. မၤသပှၢ်ပှၢ်လၢနီၢ်ခိအကျဲလီၤ. လၢတၢ်ထုကဖၣ်အဂ့ၢ်စ့ၢ်ကီး ပကဘၣ်မၤသပှၢ်ပှၢ်န့ၣ်လီၤ. တၢ်နီၤဖးခံဘီတဘီ တၢ်နီၤဖးခံဘီတဘီ, မၤတၢ်ကလုၢ်ကထါအတၢ်မၤ, မၤတၢ်ကလုၢ်ကထါအတၢ်မၤ. တၢ်ကလုၢ်ကထါစံးတၢ်န့ၣ် မ့ၢ်ကစၢ်ယွၤအကလုၢ်လီၤ. တၢ်ကလုၢ်သီၣ်ဒ်လဲၣ် ပဘၣ်ဒိကနၣ်လီၤ. ပဘၣ်ဒိကနၣ်လီၤ. မ့ၢ်တၢ်ဘါယွၤကၠိအဒၢလဲၤသီၣ်ဧါ, မ့ၢ်ဖိကၠံကၠိအဒၢလဲၤသီၣ်ဧါ, ပဘၣ်ဒိကနၣ်, ဒီးပဘၣ်နီၤဖးအီၤန့ၣ်လီၤ. တၢ်ကလုၢ်န့ၣ်မ့ၢ်တၢ်မနုၤလဲၣ်. တၢ်ကလုၢ်မၢပှၤမနုၤလဲၣ်, ပဘၣ်ဒိကနၣ်ဒီးပဘၣ်မၤအီၤလီၤ. လံာ်ရိမ့ၤအဆၢဒိၣ် 8 အဆၢဖိ 1 န့ၣ်, ကစၢ်ယွၤအကလုၢ်န့ၣ်မ့ၢ်ဝဲတၢ်မူ စံးဝဲဒၣ် သးအတၢ်သိၣ်တၢ်သီဘၣ်ဃးဒီးတၢ်မူလၢယ့ၣ်ၡူးခရံာ်အပူၤ, ကစၢ်ယွၤအကလုၢ်န့ၣ်မ့ၢ်တၢ်မူလီၤ. ဒီပုၢ်ဝဲၢ်သ့ၣ်ဧၢ, တဘျီတဘျီန့ၣ် ပှၤဂၤယတတဲဘၣ် ယနီၢ်ကစၢ်ဒၣ်ယဲ, ယကဲထီၣ်တၢ်သွၣ်ခိၣ်, တၢ်မူလၢ ကစၢ်ယွၤဟ့ၣ်ယၤလၢအမ့ၢ် ကစၢ်ယွၤအကလုၢ်ကထါ, ယမၤသံကွံာ်အီၤ, အိၣ်လၢတၢ်ချၢန့ၣ်မူဟဲတုၤလၢယပူၤဒီးသံကွံာ်, ယကဲထီၣ်တၢ်သွၣ်ခိၣ် လၢတၢ်မူအဂီၢ်န့ၣ်လီၤ. သတးဒီး ပသုတမၤသံကွံာ်တၢ်လၢအမူတဂ့ၤ, ပသုတမ့ၢ်ပှၤလၢအမၤသံတၢ်တဂ့ၤ. ကစၢ်ယွၤအကလုၢ်သးစီဆှံ, ပမ့ၢ်မၤကမၣ်သးစီဆှံဒီး ပကမ့ၢ်ပှၤလၢအဘၣ်အဖှီၣ်န့ၣ်လီၤ. ပှၤကၠိဖိလၢဒိကနၣ်သရၣ်မုၣ်ကလုၢ်န့ၣ် ကဖျိထီၣ်ကၠိသပှၢ်ကတၢၢ် ကမၤနၢၤတၢ်န့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဘၣ်ဒိကနၣ်ခိၣ်နၢ်သရၣ်သမါအတၢ်နဲၣ်ကျဲ, ပဝဲတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, ပမ့ၢ်သိဖိသ့ၣ်တဖၣ်န့ၣ် ပှၤကစၢ်ယွၤနာ်န့ၢ်အီၤ, ပဘၣ်ဒိကနၣ်အကလုၢ်, ဒိကနၣ်အတၢ်သိၣ်လိပှၤဒီးကျဲးစၢးမၤထွဲအီၤ လၢပကမူလၢတၢ်မ့ၢ်တၢ်တီအကျဲအဖီခိၣ်န့ၣ်လီၤ. ပယီၤဖိတဲဝဲဒၣ် ဦးနှောက်ကို သစ္စာမဖောက်ဖို့ ပှၤသ့ဘှီစဲးဖီကဟၣ်တဂၤ, စီၤပၤမၢဝဲဒၣ်အတ့ပှၤကျီတဲာ်ပှၤခိၣ်သးဃံအစဲး, တ့ထီၣ်ဝဲလီၤ. တ့ဝဲဝံၤဒီး လၢခံကတၢၢ်န့ၣ် မ့ၢ်လၢအဝဲတ့ဝဲဘှီထီၣ်ဝဲအဃိသတးန့ၣ် အဝဲတဂၤ ဒီး ပဒိၣ်ပှၤမၤကမၣ်တၢ်တဂၤ ဒီးပှၤပနံာ်ကၤတၢ်အခိၣ်ကျၢၢ်တဂၤ သၢဂၤ ကဘၣ်တၢ်ကျီတဲာ်အကီၢ်လီၤ. ကဘၣ်တၢ်မၤသံအီၤလီၤ. အဆိကတၢၢ်တဂၤ ပဒိၣ်ပှၤမၤကမၣ်တၢ် လဲၤဒီလီၤအကီၢ်လီၤ. ပှၤဆီၣ်လီၤချၢ တလီၤဘၣ်, ဃဲးတဘ့ၣ်န့ၣ်တဟဲလီၤဘၣ်. ဒ်တၢ်ဘျၢအသိးထူၣ်ဖျဲးဝဲလီၤ, ဆီၣ်လီၤခီလီၤဝံၤလံ. ခံဂၤတဂၤ, ပှၤပနံာ်ကၤတၢ်အခိၣ်ကျၢၢ်တဂၤ, အီၣ်ကဘျံးအီၣ်ကဘျၣ်, ဒီးလီၤကီၢ်လီၤပှၤဆီၣ်လီၤကဒီးခီလီၤလီၤ, ဃဲးတဟဲလီၤဘၣ်, ထူၣ်ဖျဲးကွံာ်လီၤ. တုၤလၢပှၤဘှီတၢ် ကလဲၤကမၣ်အသးတစဲးဖိ, ကွၢ်ဝဲဒီးအီၤ, အမုၢ်လံၤဖိ, ထူၣ်ဖျဲးလံတဖျၢၣ် ယကမၤဘၣ်လီၤဘၣ်စးက့ၤအီၤ. မၤဘၣ်လီၤဘၣ်စးက့ၤဝဲ, ကဲမံဝဲဒီးဒီလီၤနကီၢ်, အဝဲဒီလီၤနကီၢ်, သ့ၣ်ညါဝဲ ယမ့ၢ်မၤဘၣ်လီၤဘၣ်စးက့ၤန့ၣ်ဒီး တၢ်သ့ၣ်ညါလၢအိၣ်ဒီးအီၤအံၤန့ၣ်ဒီး အဝဲဖိတဲဒၣ် သစ္စာမဖောက်ဘူး, သတးဒီးညါလၢကစၢ်ယွၤဟ့ၣ်ပှၤ ထူကလုၢ်ယွၤကထါလၢပတဘၣ်သမၢအီၤမၤတရီတပါအီၤဘၣ်စ့ၢ်ကီးန့ၣ်လီၤ. လၢစီၤပၤလံာ်မၤတၢ်အဆၢဒိၣ် ကဲလီၤတၢ်, စီၤပၤအဃံပၤဖးဒိၣ်, အပဒိၣ်ဖးဒိၣ်, စီၤစ့စတူး, စီၤစ့စတူး, စံးအီၤ, နဖိတၢ်အဒိၣ်အထီ နတၢ်သ့ၣ်ညါ နၢ်ပၢၢ်အါန့ၢ်ပှၤဂၤ နကူၣ်ဘၣ်ကူၣ်သ့, တၢ်ဘူၣ်တၢ်ဘါ, အခိၣ်ကျၢၢ်ဖးဒိၣ် နပျုၢ်လံသၢ, နကဟးဃီန့ၣ်, နပျုၢ်လံ. စီၤပီလူးတဲဝဲဒၣ်, ပှၤလၢအနၢ်ဟူယကလုၢ်န့ၣ် ကကဲထီၣ်ဒ်ယၤအသိးန့ၣ်လီၤ. ကကဲထီၣ်ဒ်ယၤအသိးန့ၣ်လီၤ. လံာ်မၤတၢ်အပျဲၢ်အဘီၣ် အတၢ်မၤလိာ်လၢခံကတၢၢ်, လၢခံကတၢၢ်, မၤသးဒ်န့ၣ်ဒီးဘျၢအီၤလၢပၢ်ဒီးဖိခွါဒီးသးစီဆှံအမံၤအပူၤန့ၣ်တက့ၢ်. ကစၢ်အဝဲတၢ်မၤလိာ်လၢခံကတၢၢ်ဒီး ကဲအတၢ်မၤသၢနံၣ်ဘျဲၣ်အတီၢ်ပူၤ မ့ၢ်လၢပှၤယူဒၤဖိအကျါ အပျဲၢ်အဘီၣ်သ့ၣ်တဖၣ် ကဘၣ်ဟံးထီၣ်ဖီၣ်ထီၣ် ကစၢ်ယ့ၣ်ၡူးခရံာ် အပျဲၢ်အဘီၣ်သ့ၣ်တဖၣ်တစိၤဘၣ်တစိၤ ဒိကနၣ်မၤထွဲဝဲတၢ်ကလုၢ်အံၤဒီး တနံၤညါအံၤ ဟီၣ်ခိၣ်ခရံာ်အတၢ်အိၣ်ဖှိၣ်အိၣ်သူၣ်လီၤအသးန့ၣ်လီၤ. သတးဒီးတနံၤညါအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ် ဆီထံသီ ပမ့ၢ်ခရံာ်တၢ်အိၣ်ဖှိၣ်အိၣ်သူၣ်လီၤအသး ခရံာ်အနီၢ်ခိလီၤ. လံာ်ယၤကိာ်အဆၢဒိၣ် 1 တက့ၢ်. ဒီးတမ့ၢ်ဘၣ်ပှၤလီလီၤအသး ဒီးကဲထီၣ်ထဲအနၢ်ဟူတၢ်ဧိၤန့ၣ်, အဆၢဖိ 1, 2, ဒီးတၢ်ကမၤအသးလၢနမ့ၢ်ဒိကနၣ်ယွၤ ဒ်သိးနကမၤအတၢ်မၤလိာ်ခဲလၢာ်, နကစၢ်ကပာ်ထီၣ်ထီနၤလၢပှၤအကိးကလုာ်ဒဲးလၢဟီၣ်ခိၣ်ချၢအဖီခိၣ်န့ၣ်လီၤ. သတးဒီး ဒီပုၢ်ဝဲၢ်မိၢ်ပၢ် ဖိဒိၣ်စၢ်လံၤ သရၣ်သမါ လၢလီၢ်ယံၤခဲလၢာ်ခဲဆ့သ့ၣ်ဧၢ, လၢခံကတၢၢ်ယအဲၣ်ဒိး ဒီးခၢၣ်စ့ၣ်တၢ်သံအဘၢၣ်စၢၤ တၢ်ဆၢကတီၢ် ယဆိကမိၣ်ကတအါလၢပဂီၢ်ဘၣ်. တၢ်ဆၢကတီၢ်စှၤဒိၣ်မးလၢတနံၤညါအံၤ လၢပကမူအဂီၢ်, တၢ်ဆၢကတီၢ်စှၤဒိၣ်မးလၢပကအိၣ်ဆူၣ်အိၣ်ချ့အဂီၢ်လီၤ. တၢ်ဆူးတၢ်ဆါသ့ၣ်တဖၣ်န့ၣ် လၢတၢ်ကစူၢ်ကတ့ၢ်န့ၣ် အါထီၣ်အါထီၣ်အမံၤတဖၣ်အမျိုးတဖၣ်လီၤ. သတးဒီး တနံၤအံၤတၢ်အိၣ်မူအခွဲးအယာ် မ့ၢ်ပဒိးန့ၢ်ကလီလၢကစၢ်ယွၤ, မ့ၢ်တၢ်ဘျုးတၢ်ဖှိၣ်လၢနဂီၢ်လၢယဂီၢ်သတးဒီး ပကအိၣ်မူပာ်ဖျါထီၣ်သးအသိး, မ့မ့ၢ်ဒ်န့ၣ်အသိး မၤတၢ်ကလုၢ်ကထါတၢ်ဖံးတၢ်မၤတထံၣ်ဃီတက့ၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤ ပဝဲကိးဂၤဒဲးခီဖျိအကလုၢ်ကထါ ဒီးကစိာ်မူ